မဆါအ့ဖြ့လါထီၣ် 25 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်အၣ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ် အ့ဖြ့လါထီၣ်သီ 20 မုၢ်နၤခီ 8 နၣ်ရံၣ် မံးနံး 30 ဒီးတုၤလၢ 9 နၣ်ရံၣ်ဆၢကတီၢ် ဝၤထၢၣ်ကဘီယူၤဟဲတ့ၢ်လီၤမ့ၣ်ပိၢ်ဒီး အပှၤသုးဖိသ့ၣ်တဖၣ်ခးလီၤတၢ်လၢကျိဖးဒိၣ် 17 ဖျၢၣ်ဒီး လီၤတဲာ်လၢ ထံနူအသဝီအသး 12 နံၣ်, နီၢ်ဆ့ၣ်မူအသး 85 နံၣ်, ဖံးပဘူ အဝဲသ့ၣ်ဘၣ်ဒိဘၣ်ထံးအိၣ်ဒီး သီခါဖၠၣ်တၢ်လီၢ်ကဝီၤတတီၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢပနဲတီသုးတၢ်လီၢ်ကဝီၤ အ့ဖြ့လါထီၣ် 18 သီအနံၤ ခးလီၤတၢ်လၢသထီၣ်ကီၢ်ဆၣ် မ့လွ့ၣ်လီၢ်ကဝီၤသဝီအကိးညါပူၤ ကျိဖးဒိၣ်လွံၢ်ဖျၢၣ်အဃိ ဝၤဘဲအ့အသဝီ အူယဲဝ့ ဘၣ်ဒိဘၣ်ထံးအိၣ်ဒီး အသိဘီယဲၢ်ဘီဒီးသိလ့ၣ်ခံစိဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် သထီၣ်ကီၢ်ဆၣ် ဒနူၣ်လီၢ်ကဝီၤသဝီအကိးညါပူၤ အ့ဖြ့လါထီၣ် 22 သီ မုၢ်နၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်သၢဖျၢၣ်ဒီး ကျိဖးဒိၣ်တဖျၢၣ်လီၤတဲာ်လၢမယဲၢ်အသဝီကိးညါပူၤ ပိၢ်ဖးထီၣ်အဃိ အူယၤဟူအဟံၣ် ဘၣ်ဒိဘၣ်ထံးဟးဂီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် မၠၣ်အကလၤပၤကီၢ်ဆၣ် အ့ဖြ့လါထီၣ် 24 သီ ဟါခီ 6 နၣ်ရံၣ် 45 မံးနံးဆၢကတီၢ် ရှ့ပီကၤအဝ့ၢ်သီ ပလဲအတၢ်လီၢ်ကဝီၤကိးညါပူၤ ပလဲသ့ၣ်တဖၣ် ထွဲဒီးကဟးဆှဲးတၢ်အဆၢကတီၢ်န့ၣ် ဘၣ်တၢ်ဒုးအီၤလၢမ့ၣ်ပိၢ်အဃိ သုးမီၤစိရိၤအပလဲခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. ဘၣ်တၢ်ဒုးအီၤဝံၤတသ့ယံာ်အဆၢကတီၢ် ရှ့ပီကၤတိၢ်လီၢ်ကဝီၤ သုးမီၤစိရိၤပှၤသုးဖိအသုးသိလ့ၣ်ခံစိဟဲလီၤသုးကွၢ်သုးဒီးတၢ်အိၣ်န့ၣ်လီၤ. တၢ်ဒုးတဘျီအံၤ မုၢ်ဟဲထီၣ်ကီၢ်ရ့ၣ် မၠၣ်အကလၤပၤကီၢ်ဆၣ် ပကဖ အဖုကရၢနီၣ်ဂံၢ်ခံအပှၤသုးဖိဒုးဝဲဒီး အဝဲသ့ၣ်ဘၣ်ဒိဘၣ်ထံးတအိၣ်ဂုာ်ကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လဲၤဒိၣ်ကီၢ်ဆၣ်လီၢ်ကဝီၤကိးညါပူၤ အ့ဖြ့လါထီၣ် 22 သီဒီး 23 သီ မုၢ်ထူၣ် 12 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤ ဟဲခးလီၤတၢ်အိၣ်ဃူအီၤဒီး ခးလီၤတၢ်လၢကျိဖးဒိၣ်ခွံဖျၢၣ်အိၣ်အဃိ လီၢ်ကဝီၤဝးတၢ်ဖိသံကွံာ်ခံဂၤ ဘၣ်ဒိဘၣ်ထံးခွံဂၤအိၣ်ဒီး ဟံၣ်ဒီးတၢ်သိၣ်လိကၠိလီၢ်ကဝီၤ သီခါဖၠၣ်တၢ်လီၢ်ကဝီၤသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် အ့ဖြ့လါထီၣ် 22 သီဒီး 23 သီအနံၤ မုၢ်ဃ့ၢ်လီၤ 1 နၣ်ရံၣ် 28 မံးနံးဆၢကတီၢ် ပ့စလိ သုးမီၤစိရိၤ ခလရ 264 သုးရ့ၣ်အပှၤသုးဖိ ခးလီၤတၢ်လၢ ဟီၣ်ဝါစၢ်ကျိဖးဒိၣ် 155 မမ သၢဖျၢၣ်ဒီး လီၤတဲာ်လၢဖယါကၠံအသဝီဒီး ဘီကထၣ်အသဝီတခီပၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. အ့ဘလၣ်အသဝီဒီး သၣ်စဲအသဝီအကဆူး သုးမီၤစိရိၤပှၤသုးဖိခးလီၤတၢ်လၢ 60 မမ ကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. အ့ဖြ့လါထီၣ် 23 သီ ဂီၤခီ 9 နၣ်ရံၣ် 21 မံးနံးအဆၢကတီၢ် သုးမီၤစိရိၤအ jet fighter ကဘီယူၤတစိၤ ဟဲခးလီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ဒဝဲၢ်ကီၢ်ဆၣ် ယိၤကီၢ်ဒီးကီၢ်ပယီၤအဆၢ မီထးသုးမီၤစိရိၤအသုးတၢ်လီၢ်ကဝီၤအပှၤသုးဖိအိၣ်အဂၤ 40 တၢ်လီၢ်ကဝီၤန့ၣ် အ့ဖြ့လါထီၣ် 23 သီ ဂီၤခီ 9 နၣ်ရံၣ် မံးနံး 50 ဆၢကတီၢ် KNLA တီခိၣ်ရိၣ်မဲသုးပာ်ဖှိၣ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် က့ၤဒုးဆဲးဝဲဝံၤ အလီၢ်ခံ အဝဲသ့ၣ်ပာ်တီသုးတၢ်လီၢ်ကဝီၤထီၣ်တီၢ်ဃ့ၢ်ဝဲအိၣ်အဃိ အ့ဖြ့လါထီၣ် 24 သီ ဂီၤခီအဆၢကတီၢ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် လဲၤရှဲပျီတၢ်လီၢ်ကဝီၤ မၤန့ၢ်ဝဲသုးမီၤစိရိၤပှၤသုးဖိ အကျိအခိၣ် 30 ဒီး ကျိဖးဒိၣ်အချံသ့ၣ်တဖၣ်ဒီး ကျိချံဝၣ်သၣ်အဂၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. မီထးသုးတၢ်လီၢ်ကဝီၤ KNLA တီခိၣ်ရိၣ်မဲအပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိအသုးကဘီယူၤဟဲခးလီၤတၢ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် အ့ဖြ့လါထီၣ် 22 သီအနံၤ သုးမီၤစိရိၤပှၤသုးဖိဝၤနုာ်ဝဲလၢစ့ၣ်ကူၣ်အသဝီ သိလ့ၣ်တစိၤဒီး ဟံၣ်တဖျၢၣ်ဒွဲၣ်အူကွံာ်ဝဲလၢမ့ၣ်အူအဆၢကတီၢ်န့ၣ် မ့ၣ်အူအီၣ်တၢ်အဃိ ဟံၣ်မ့ၣ်အူအီၣ်အါထီၣ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိသ့ၣ်တဖၣ် ဖဲမ့ၢ်ဒဝဲၢ်သိလ့ၣ်ကျဲမုၢ်ခိၣ်တခီပၤ သဝီသ့ၣ်တဖၣ်အကိးညါပူၤ အဝဲသ့ၣ်ခိးဃုာ်သူၣ်တၢ်ဒီး ပ့ဖၠူၣ်ကၠံအသဝီဒီး ဆၣ်ဆၣ်အသဝီတခီပၤ အပှၤသုးဖိအဂၤ 30 အသုးကျိၤဝၤနုာ်အိၣ်ပသ့ၣ်ညါဘၣ်န့ၣ်လီၤ. အ့ဖြ့လါထီၣ် 23 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် စ့ၣ်ကၠဲၣ်အသဝီဒီး ကၠွဲစၣ်အသဝီအကဆူး သုးမီၤစိရိၤပှၤသုးဖိဒီး ဖံးဒဲးပာ်ဖှိၣ်အပှၤသုးဖိအကဆူး ခံခီယာ်ဘး တၢ်ဒုးကဲထီၣ်ဒီး တၢ်ဒုးတံာ်တာ် 2 နၣ်ရံၣ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် စ့ၣ်ကူၣ်အသဝီ, ဘိကၠဲအသဝီ, ကၠွဲစၣ်အသဝီ, စ့ၣ်ကၠဲၣ်အသဝီ, လဘၣ်အသဝီ, ပံတၢ်အသဝီ, ပ့ဖၠူၣ်ကၠံအသဝီ, ပ့ဖၠူၣ်သၣ်အသဝီ, ဒူဖိသဝီဖိအကထိလ့အဘျဲၣ် ဘၣ်ဃ့ၢ်မှံဟးဖျိးအိၣ်ဒီး သုးမီၤစိရိၤပှၤသုးဖိဒီး ဖံးဒဲးပာ်ဖှိၣ်အပှၤသုးဖိအကဆူး တၢ်ဒုးဂဲၤဃုာ်ဃံးထီၣ်အဃိ မ့ၢ်ဒဝဲၢ်သိလ့ၣ်ကျဲမုၢ်ခိၣ်တခီပၤ လီၢ်ကဝီၤဝးလဲၤဝးက့ၤသ့ၣ်တဖၣ် အသိလ့ၣ်သ့ၣ်တဖၣ်န့ၣ် ဘၣ်တၢ်ပတုာ်တဃာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ပခိၣ်ကူၣ်နံၣ်ပညာ ခီလ့ၣ် GTC လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိဟံးန့ၢ်တၢ်ဘံၣ်ဘၢ အပှၤသုးဖိကၠီၤနၢၤဝ့န့ၣ် အ့ဖြ့လါထီၣ် 24 သီ ဂီၤခီ 7 နၣ်ရံၣ်ဆၢကတီၢ် အဝဲလဲၤအိၣ်လၢပထံဆၢလၢလၢပထံဆၢစဲးလီၢ်ကဝီၤအကိးညါပူၤ ဘၣ်တၢ်ဝးနုာ်ဖီၣ်ဒီး အဝဲဂုာ်ကျဲးစၢးထီၣ်တဃဲၤအဃိ ဘၣ်တၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ စီၤသၢဝါ SOPDF နၢမံတၢ်အပှၤသုးဖိအတၢ်ခးအီၤဒီး သုးမီၤစိရိၤအိၣ်ဝးဟ့ၣ်တၢ်ကစီၣ်ဖိ သုးမီၤစိရိၤအတၢ်မဲာ်ချံတဂၤ PDF ပှၤသုးဖိက့ၤဖီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် ကိးကဲပလဲအတၢ်လီၢ်ကဝီၤ အ့ဖြ့လါထီၣ် 25 သီ မဆါဂီၤခီအဆၢကတီၢ် သုးမီၤစိရိၤအပှၤသုးဖိအိၣ်တၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ်ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအါအဃိ စ့ၢ်ဂုာ်ကွံာ်အသးလၢ မြင်းခြံ ကပဖ တခီပၤအိၣ်ဒီး အသုးတၢ်လီၢ်ကဝီၤကိးညါ PDF ပှၤသုးဖိသ့ၣ်တဖၣ် ရှဲပျီဆၢကတီၢ် မၤန့ၢ်ဝဲ MA1 အကျိတခိၣ် ကျိချံဒၢတခါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ နီၣ်ဂံၢ် 815 PLA မုၢ်လီၤနုာ်သုးလီၢ်ကဝီၤအပှၤသုးဖိ ရဲကင်ပျောက်ကျား PLA ပာ်ဖှိၣ်အပှၤသုးဖိ မြင်းခြံ 35 အပှၤသုးဖိ Burmese Guerrilla Force BGF အပှၤသုးဖိဒီး KG အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် နွါထိကၠံကီၢ်ဆၣ် ဝဲၢ်လူၤပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲဒီထီၣ်ဝဲသိလ့ၣ်ခံစိလၢ အ့ဖြ့လါထီၣ် 24 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် မြင်းခြံကီၢ်ရ့ၣ် သုးရ့ၣ်လွံၢ် နါထိကၠံ People Defense Force အပှၤသုးဖိဒီး နွါထိကၠံ ပကဖ အပှၤသုးဖိ ပာ်ဖှိၣ်လီၤအသးအတၢ်ဒုးအီၤဒီး သိလ့ၣ်ဖီခိၣ်သုးမီၤစိရိၤပှၤသုးဖိအပလဲသ့ၣ်တဖၣ်န့ၣ် ထီၣ်တဃဲၤဒီးအသိလ့ၣ်ခံစိအိၣ်ဒီးပသ့ၣ်ညါဘၣ်န့ၣ်လီၤ. သိလ့ၣ်ဖီခိၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ဆၣ်လီဖျူအကျိတခိၣ် ဖိတပျဲၢ် ဝၤကတိၤတၢ်စဲးတပျဲၢ်ဒီး စ့တနီၤအိၣ်ဒီးအသိလ့ၣ်ခံစိန့ၣ် PDF ပှၤသုးဖိသ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် သုးမီၤစိရိၤအပှၤသုးဖိအသုးလီၢ်ခၢၣ်သးတၢ်လီၢ်ကဝီၤလၢ နမခ သုးတၢ်လီၢ်ကဝီၤ အ့ဖြ့လါထီၣ် 24 သီ မုၢ်နၤခီ 7 နၣ်ရံၣ်ဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤခးလၢကရီကြဲးအပၢၢ် 20 တ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အိၣ်ဒီး သုးမီၤစိရိၤအပှၤသုးဖိအသုးလီၢ်ခၢၣ်သးတၢ်လီၢ်ကဝီၤအကိးညါပူၤ တၢ်လီၢ်ကဝီၤအတီၤတီၤဘၣ်ဒိပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ် 24 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 31 ဂၤ, ဘၣ်တၢ်ဖီၣ်န့ၢ်အီၤအကဲယဲၢ်ဂၤဒီး ဝၤနုာ်တၢ်ကပီၤတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.